ဒီးမတၤဂၤကဘီလီၤ နတသ့ၣ်ညါအီၤ, ဒီးပၢ်ပယီၤကဘီန့ၣ် နတသ့ၣ်ညါဘၣ်လီၤ, နကအိၣ်ဒီးနမိၢ်လဲၤလိာ် နကသံနတနီၣ်သးဘၣ်လီၤ. မၤဝဲဒီးကိာ်ပူၤကဲး, တမုာ်တကိးဒိၣ်ဝဲတနံၤတထံၣ်အိၣ်ဘၣ်နီတဂၤလၢယဲလဲၣ်. ပှၤမၤဝူဆၢမးလီၤ. ပှၤထံၣ်ဝဲတကိးတဂၤဒီး အီသံးတကိးတအိၣ်ဘၣ်, အီအါဂၤဒီးမုာ်ဝဲဂ့ၤယဲ, မၤဘဲဒီး ယမါ ယမါ ယမါ, ဖိမါ, ဖိအီၣ်တၢ်အီတၢ်န့ၣ် နဟးက့ၤကွၢ်နီၢ်ကဲဘၣ်, မ့ၢ်လဲၤက့ၤဝဲလၢသ့ၣ်ညါဘၣ်, ဟးက့ၤဒၣ်ဝဲထံၣ်, ပိာ်မုၣ်ပှၢ်ဝဲန့ၣ်, မါ နကိးတၢ်ဘၣ်လဲၣ်. ယကိးနၤန့ၣ်, ဖိအီၣ်တၢ်အီတၢ်နထံၣ်အီၤ, လဲၤတၢ်လဲၤပဲာ်ဖိနၤပာ်လီၤဝဲမး. လဲၤတၢ်လဲၤပဲာ်န့ၣ်, ဘၣ်လိၣ်တဲတဂ့ၤ, နအီၣ်မ့ၢ်သ့န့ၣ် အီၣ်သ့ဘၣ်န့ၣ်အီၣ်တဂ့ၤ, ဒီးဒ်လဲၣ်ဖိန့ၣ်. ဒ်လဲၣ်ဖိလဲၣ် ဒ်လဲၣ်ဖိ အလဲၤဘၣ်ဃးဒ်ဖိယါလီၤ. တဲအါတဂ့ၤ, အီၣ်သ့ဘၣ်အီၣ်တဂ့ၤ, ယူၤတံၢ်လီၤတဂ့ၤ, အီၣ်မ့ၢ်သ့န့ၣ် ဘၣ်လိၣ်ယူၤတံၢ်ပျဲၤလီၤဘၣ်. သုမုၢ်ဝဲ သုတၢ်တဲဆိၣ်မးနီၤ, သုအီၣ်သုလံ သုတၢ်တဲဆိၣ်မး. တၢ်တဲဆိၣ်တဂ့ၤ, နသုအီၣ်န့ၣ် ယအီၣ်ပီၣ်တခံတသ့ဘၣ်နဟါ, အီၣ်ယူၤတံၢ်လီၤဝဲ, အီၣ်မ့ၢ်သ့ဘၣ်န့ၣ် ဘၣ်လိၣ်အီၣ်ဘၣ်လူၤကွံာ်အီၤန့ၣ်. မၤ မၤ, ယမ့ၢ်ပှ့ၤဒၣ်တၢ်အံၤ တမ့ၢ်နၢ်လဲၤဃဲဘၣ်နီၤ, နၢ်လဲၤသံသိနီၤဒၣ်အံၤ, မၤမ့ၢ်နီၤ, ဖိမၤဝဲယၤ, ဖိအီၣ်တၢ်အီတၢ်, မ့ၢ်မၢဆဲန့ၣ်တဲသ့, မ့ၢ်ပှ့ၤညီဘၣ်. အခံတဘ့ၣ်, အီလဲၤဒံး, အဖိမါတဲအါခဲ, အဝဲ, လီၤညါလံဝဲ, ဘၣ်ဒီးမူၤထီၣ်, အဝဲဘၣ်လီၤတတီၤန့ၣ်, ဝဲဘၣ်မံဒံး. ဖိဒါ မ့ၢ်မ့ၢ်လဲၤလံ. မ့ၢ်မ့ၢ်, ဖီမ့ၢ်လံ. နူနူဖီဒၣ်လံ. မ့ၢ်, ဒီးတၢ်ကဲအံၤန့ၣ် ဘၣ်ဖီမ့ၢ်မ့ၢ်ဆိ ဘၣ်အီၣ်မ့ၢ်မ့ၢ်ဆိ, တၢ်ဟူးတၢ်ဆးတမုာ်တဂ့ၤဘၣ်. ဒီးထီဒါမုၣ်န့ၣ် မ့ၢ်နၢ်ဟူနၢ်ပှ့ၤတၢ်မံၤမံၤဒ်ကဲန့ၣ်, ကလဲၤတဲကျၢၤဘၣ်ကွၢ်အီၤစဲး တၢ်ဟူးတၢ်ဆးတဘၣ်တမ့ၢ်ဘၣ်အံၤ လီၤပျံၤလီၤဖုးဘၣ်ယၤဆါမး, မုၢ်ခ့မိၢ်, မုၢ်ခ့မိၢ်. အဘၣ်လီၤ. ဒီးဘၣ်လဲၤဘၣ်လီၤ တသ့ၣ်ညါတၢ်နီတမံၤဒံးအီၤ ယဟဲတဲကျၢၤဘၣ်နီၤ တၢ်ခါအံၤန့ၣ် တသ့ၣ်ညါဒီးယီၤ. နတဲကျၢၤမတၤဒ်လဲၣ် နၤတဂၤအံၤ နဟဲတိးမၤတၢ်ဒ်န့ၣ် ဖုသံပျီဂီၤမး, အဒ်လဲၣ်. အံၤ တသ့ၣ်ညါဒံးအီၤ ယဟဲတဲဘၣ်နၤ ယတဲဘၣ်ကျၢၤနၤန့ၣ် ကဘီကဟဲတၢၤလီၤပိၢ် မုၢ်ဃ့လီၤတၢ်နၢ်ရ့ၣ် ကဘီကဟဲတၢၤလီၤပိၢ် နတကျၢၤနီတထံၣ်ဒံးအီၤ, နတနၢ်ဟူဘၣ်ဒံးအီၤ. ဒီးကဘီယူၤန့ၣ် ကဟဲတၢၤလီၤပိၢ်န့ၣ် ကဟဲဖုလဲၣ်ပာ်ပာ်လီၤ. တထံၣ်ထီဒါမုၣ်ဧၢ, ဟဲဝဲလၢတၢ်ဖိးဖီန့ၣ် တကဘီဒီးဟဲတၢၤလီၤပိၢ် ဟဲတၢ်ဖိးဖီဒီး ဘၣ်စံၣ်ခိၣ်တူၢ်ပာ်လၢတၢ်ပူၤယါ နတသ့ၣ်ညါ နတကျၢၤနီတထံၣ်ဒံးအီၤ. အံၤဒီးမတၤကဘီလဲၣ်န့ၣ် ဘၣ်စံၣ်အိၣ်မးလၢတၢ်ပူၤတၢ်တ့ၢ်န့ၣ်. ဒီးထံၣ်ထီဒါမုၣ်ဧၢ, နဝၤပယီၤန့ၣ် အကဟဲတၢၤလီၤပိၢ် နတသ့ၣ်ညါနီတဘျီ နတကျၢၤနီတထံၣ်အီၤ, ပသံသုးဘူးလဲၤဒီဒိၣ် နတသ့ၣ်ညါဘၣ်လီၤ, နတကျၢၤနီတဘျီလၢၤ. အံၤ ထီဒါမ့ၢ်တၢ်ခီန့ၣ် ယကကိးက့ၤယဒံၣ်ဖိဒံး. သုထီဒါမုၣ်ဧၢ, ယဲဒၣ်အံၤတၢ်ပူၤလီၢ်လံၤအိၣ်ပာ်လံ, မ့ၢ်ကန့ၣ်ခီယကက့ၤလီၤနီၤ. မ့ၢ်ကန့ၣ်ခီန့ၣ် ယတဲကျဲဘၣ်ထီၣ်ကန့ၣ်လီၤနီၤ, ယကက့ၤလီၤနီၤ, ယကမၤဘၣ်ဝဲတၢ်ပူၤက့နီၤ. ဖိမုၣ်ဖိမုၣ် ဟဲက့ၤလၢမိၢ်ထံၣ်မးမ့ၢ်ကျ့, ဘၣ်လဲၣ်မိၢ်, ဘၣ်မုၢ်က့လီၤအံၤ ကဘီယူၤကဟဲတၢၤလီၤပိၢ်ဒၣ် မုၢ်က့လီၤသၢကၠီက့ၤနပုၢ်, တန့ၢ်ဘၣ်ဆၢ ယကက့ၤထီၣ်ကိးနပၢ်ဒီးနံၣ်လီၤလိာ်ထံလီၤလဲၣ်. ဟိးထီၣ် ဟိးထီၣ် ဟိးထီၣ်, ဟိးထီၣ်မ့ၢ်ချ့ဒီးအီလဲၤလိာ်, မူလဲၤလိာ်, ဟိးထီၣ် ဟိးထီၣ်မ့ၢ်ချ့, ပှၤ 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 မ့ၢ်ချ့, ဟိးထီၣ်မ့ၢ်ချ့ ဖးသက့ အိၣ်ဘၣ်လီၤနၤ, ဒီးပှၤမ့ၢ်ကိးန့ၣ် ဘၣ်လဲၣ်နၤ ဘၣ်လဲၣ်နၤ, နမဲာ်သၣ်နကၠီထီၣ်က့နၤပှၤ, အီလဲၤလိာ်, မုၢ်ဃ့လီၤ 3 နၣ်ရံၣ်န့ၣ် မၤမိၢ်တဲဝဲ ဘီယူၤကဟဲတၢၤလီၤပိၢ်နၤဟူဧါ. ကဘီယူၤဟဲလီၤပိၢ်, ကဘီယူၤဟဲဖဲလဲၣ်, ဟဲဖဲလဲၣ်ဘၣ်လီၤ ကဘီယူၤဟဲတၢၤပိၢ်န့ၣ်, တဲ ဒီးဟးဂီၤသံခွါတဂၤ, ကဘီယူၤဒီးဟဲဖဲလဲၣ်တၢ်ဖးဖီန့ၣ် နတၢ်တဲနၤဟဲဟီၣ်ခိၣ်လာ်ဂၤလီၤ. ယမါ မဲာ်ညါမတၤကဘီလီၤ. ဒီးမတၤကဘီလီၤ နတသ့ၣ်ညါအီၤ, ဒီးပၢ်ပယီၤကဘီန့ၣ် နတသ့ၣ်ညါဘၣ်လီၤ. နကအိၣ်ဒီးနမူလဲၤလိာ် နကသံနတနီၣ်သးဘၣ်လီၤ. လီၤန့ၣ်, ယပၢ်ပှၤကညီ, တုၤယပၢ်လၢပယီၤ, နကပျံၤမတၤလဲၣ်. ဝဲ, နကပျံၤမတၤလဲၣ်, နန့ၣ်နမ့ၢ်ပှၤလၢပယီၤ နကပျံၤမတၤလဲၣ်. လီၤန့ၣ်ပျံၤတက့ၢ် ပျံၤတက့ၢ်, နန့ၣ်နမ့ၢ်ပှၤ, နမ့ၢ်ပှၤတၢၢ်ဖိတသၢၢ်ဘၣ် နသ့ၣ်ညါ, အသ့ၣ်ညါဘၣ်ဒဲးဒဲးမ့ၢ်ဝဲအတသၢၢ်ဝဲဘၣ်. ယပၢ်လၢပယီၤန့ၣ်, နကဲပယီၤဒဲး နပျံၤမတၤလဲၣ်, ပျံၤတက့ၢ်, ပျံၤတက့ၢ်. ယတဲလၢနမ့ၢ်နာ်ဒီးနနာ်ဘၣ်ဒီးဆိ, တၢ်န့ၣ် တမ့ၢ်သ့ၣ်ညါဘၣ် တမ့ၢ်ယမိၢ်ယပၢ်ဘၣ်နၢ်ဟူဧါ, နမ့ၢ်ဘၣ်သးနာ်န့ၣ် အိၣ်သံအီၤဖဲန့ၣ် ယကလဲၤလီၤ ယဒၣ်န့ၣ် ကလဲၤဒ်ဖဲန့ၣ်လဲၤလီၤ. အိၣ်ဆူၣ်ပှၤဒီပုၢ်ဝဲၢ်ကိးဒံကိးဂၤနီၤ, အလီၢ်ခံကတၢၢ်ဒုး ပလိာ်ကွဲးတၢ်မူကတၢၢ်လံနီၤ, ကတဲဘၣ်ဒီပုၢ်ဝဲၢ်ကိးဒံဂၤလၢကွၢ်တၢ်မူခရံာ်မိၢ်လီၤအဲၣ်နီၤ, စံးဘျုးသုတလၢတကၠီဘၣ်နီၤ, မ်ယွၤကဆိၣ်ဂ့ၤဘၣ်သုလၢဟံၣ်ဖိဃီဖိကိးဒံကိးဂၤတက့ၢ်နီၤ, bye.